န့ၣ် ယမံမီၢ်ဒီးဖဲမုၢ်နၤပူၤ တၢ်လဲၤသးန့ၣ် ပာ်ကလုၢ်ဒၣ်လံာ်စီဆှံ ဖဲရိမ့ၤအဆၢဒိၣ် 8 ဆၢဖိ ပမ့ၢ်ဖးလၢ 23 ပထံၣ်ဘၣ်, ပမ့ၢ်ဖးလၢ 36 ပထံၣ်လီၤ, ပဖးလၢ 23 တဲဝဲဒၣ် 23 န့ၣ် တဲဝဲဒၣ်ဒ်လဲၣ်န့ၣ် မ့မ့ၢ်ပှၤအိၣ်ဒီးသးန့ၣ် အတၤသၣ်စိတဖၣ် ပဝဲဒၣ်အံၤ ပကစၢ်ဒၣ်ပဝဲဒၣ် လဲၤကအုကစွါစ့ၢ်ကီးလၢပသးကံၢ်ပူၤ, ဒီးကွၢ်လၢ်ဖိအလီၢ်ဒ်ပစံးတၢ်အသိး, ပနီၢ်ခိအတၢ်ထူၣ်ဖျဲးအကျဲန့ၣ်လီၤ. ဝဲန့ၣ်ဖးတယုၢ်လီၤဒီး 23 တယုၢ်လီၤ. အဝဲန့ၣ်တနၤညါယမံမီၢ် သးစီဆှံန့ၣ် အဝဲ လၢတၢ်ဂ့ၢ်မီၢ်ပူၤယလဲၤဘါယွၤ သးစီဆှံန့ၣ်ဘါယွၤ, ဘါယွၤန့ၣ် ယဟးဟီၣ်ခိၣ်ဒီဘ့ၣ်လီၤ. ယလီၤဃံၤန့ၣ် ယဟးဟီၣ်ခိၣ် ယလဲၤထံဖီခိၣ်လီၤ သးစီဆှံန့ၣ် ဖဲမုၢ်နၤပူၤန့ၣ် အိၣ်ဘၣ်ကလဲၤဆိကမိၣ်တဘၣ်န့ၣ် ဒီးယလဲၤဘျၢ ကစၢ်ယွၤန့ၣ်တဲယၤန့ၣ် ဘၣ်ဘျၢထံ လၢထံဖီခိၣ်န့ၣ် ပီၣ်လဲၣ်ပူၤန့ၣ်လီၤ ယလဲၤပီၣ်လဲၣ် ထူၣ်ဆီဝဲန့ၣ်ပီၣ်လီၤမး ကစၢ်ယွၤန့ၣ် ဖဲယလဲၤဘျၢလီၤထံန့ၣ် ကစၢ်ယွၤန့ၣ်တဲ နထံၣ်လံဧါ တဲ ယထံၣ်လံ တဲ အဝဲတဲမုၢ်တနံၤန့ၣ် သးစီဆှံန့ၣ် နသ့ၣ်ညါခီပညီဧါ, ယတဲနၤတပၢၢ်, သးစီဆှံန့ၣ် အဝဲတဲ ကစၢ်တဲ ယအိၣ်ဒီးကိးဆၢကတီၢ် ကိးဆၢကတီၢ်, နတသ့ၣ်ညါ ယအိၣ်တဲလီၤပျံၤတပှၢ်လီၤလံအီၤလီၤ, ကန့ၣ်အဃိန့ၣ် ဖဲလၢကစၢ်ယွၤန့ၣ်တဲဒၣ်န့ၣ် ကလဲၣ်, မ့ၢ်ကစၢ်ယွၤဟီ ယဆိကမိၣ်သးပတဲဒၣ်တဂၤ, ယဆိကမိၣ်န့ၣ် ကစၢ်ယွၤအဲၣ်ဒိးထံၣ်န့ၣ်, ဘၣ်ဆၣ်သနာ်က့အဝဲန့ၣ် ဒ်သိးအိၣ်လီၢ်လၢ် ဒ်သိးနနၤယီၤဒီးတဲဒၣ်န့ၣ်, ဝဲဒၣ်ပျဲဟးလၢထံဖီခိၣ်မး, ဟးလၢထံဖီခိၣ်န့ၣ် ဘျၢလီၤထံဝံၤဒီး ယကစၢ်ဟးလၢထံဖီခိၣ်န့ၣ်, အဝဲတဲဒၣ် နၤန့ၣ်မး ယအိၣ်န့ၣ်အဃီလၢနအိၣ်ဖျဲၣ်လီၤ အဃိလၢနတအိၣ်လၢယသ့ၣ်ညါ ယအိၣ်နခဲလၢာ်, ဘၣ်ဆၣ်သနာ်က့ ယတဲ ယၤန့ၣ် တမ့ၢ်ပှၤကညီလၢပှဲၤန့ၣ် ကန့ၢ်နီၢ်ခ့မး ယနီၢ်သတးလၢပှဲၤန့ၣ်, ဘၣ်ဆၣ်သနာ်က့ ကစၢ်ယွၤတဲယၤ နမၤတၢ်ခဲလၢာ်န့ၣ် ယတထံၣ်နၤဘၣ်, ယထံၣ်လၢနသးတဖျၢၣ်, နမၤတၢ်ဒဲးဘး နမၤတၢ်မနုၤမး ယတထံၣ်ဘၣ်ဒီး ယထံၣ်လၢနသးတဖျၢၣ်, ကန့ၣ်အဃိန့ၣ် ယအဲၣ်ဒိးတဲဝဲဒၣ် ယအဲၣ်နၤ ဒ်သိး ယသရၣ်သးဝဲတခီတၢ်အဲၣ် ဖဲန့ၣ်မး ယနၢ်ပၢၢ်ဒီး ယမၤတၢ်ထဲလဲၣ်ထဲလဲၣ်မး တၢ်ဂ့ၢ်တအိၣ်နီတခါတဘ့ၣ်, အသးတၢ်အဲၣ်ကစၢ်န့ၣ် ဟ့ၣ်လီၤယသးလၢအဲၣ်ပှီၢ်မး, ယမၤတၢ်ထဲလဲၣ်ထဲလဲၣ်န့ၣ် အခဲအံၤလၢနီၢ်ခိန့ၣ်ထူၣ်ဖျဲး လၢနီၢ်သးထူၣ်ဖျဲးမး, သးတၢ်အဲၣ်ဖျၢၣ်န့ၣ် မ့ၢ်လၢကစၢ်ယွၤဟ့ၣ်လီၤဝဲယၤအဃိဒီး ယထူၣ်ဖျဲးယလဲၤဘၣ် လၢထံဖီခိၣ်မး ယဟးဘၣ်လၢထံဖီခိၣ်, သးစီဆှံန့ၣ် ဘၣ်ယၤအဃိန့ၣ် ယမံပၢၢ်လၢယဆိကမိၣ်လၢယဆိကမိၣ် ယမံပၢၢ်လၢဃိဒီးယဆိကမိၣ်ဆိကမိၣ်လဲၣ်, ယကတိၤလၢကစၢ်ယွၤ, ကစၢ်ယွၤန့ၣ်အိၣ်ဒီးယၤ မၤဂ့ၤတပှၢ်လီၤ. ကဲန့ၣ်အဃိန့ၣ် ကစၢ်ယွၤန့ၣ် ယမ့ၢ်တအုၣ်သးန့ၣ် ယအိၣ်တသ့ဘၣ်ကစၢ်ယွၤနီၤ, ယမ့ၢ်တအုၣ်သးန့ၣ် ယအိၣ်တသ့ဘၣ်ကစၢ်ယွၤန့ၣ် ကဲန့ၣ်ပတဲယၤ, ကဲန့ၣ်အဃိန့ၣ် တုၤလၢ ယသရၣ် လဲၤထီၣ်ယၤလံာ်စီဆှံ နဲၣ်ပာ်ယၤ နဲၣ်ပာ်ယၤက့ၤစံးဘျုးဝဲသရၣ်လီၤ. မ့ၢ်လၢယၤခါန့ၣ်လဲၣ်, ယဆိကမိၣ်ယမၤတၢ်ဂ့ၤ ယထံၣ်တၢ်ဂ့ၤဘၣ် ယမၤတၢ်လၢဘၣ်တဘၣ်တဘၣ်ကစၢ်ယွၤသးဘၣ်, ဘၣ်ဆၣ်သနာ်က့ ကစၢ်ယွၤန့ၣ် ပျဲတၢ်ကမၣ်ထီဘိထီဘိထီဘိ, ကဲန့ၣ်သးတၢ်အဲၣ်ဖျၢၣ်န့ၣ် ယစံးဘျုးကစၢ်ယွၤမးတကလုာ်တကတၢၢ်အီၤ, ကဲန့ၣ်အဃိန့ၣ် ဒ်သိးယဖးလံာ်စီဆှံန့ၣ် တၢ်လံာ်စီဆှံမ့ၢ်ဖးတမ့ၢ်စ့တပတီၢ်ပတီၢ်န့ၣ် အဝဲလဲၤဖးထီၣ်လီၤမ့ၢ်, နာ်က့ယအဲၣ်ဒိးဖးတယုၢ်တယုၢ်န့ၣ်, နာ်က့ယအဲၣ်ဒိး ယအဲၣ်ဒိးတဲဝဲဒၣ်ယဒီပုၢ်ဝဲၢ်န့ၣ် သးတၢ်အဲၣ်န့ၣ် တမ့ၢ်ပနီၢ်ကစၢ်ဘၣ် မ့ၢ်ကစၢ်ယွၤဟ့ၣ်လီၤပှၤကဲဒီး အခဲအံၤနဖဲန့ၣ်ညါန့ၣ် နသးတဖျၢၣ်န့ၣ် ကစၢ်ယွၤပ့ၢ်ထၢထီၣ်န့ၣ် စံး, နတမ့ၢ်နီတမံၤဘၣ်. ကဲန့ၣ်အဃိန့ၣ် နဆိကမိၣ် ယၤ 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 ယအိၣ်န့ၣ် ယဂံၢ်ဘါ ယဂံၢ်ဘါ, တၢ်စံးတပျၢ်လၢပဂီၢ်လံ ပဒီပုၢ်ဝဲၢ်ဧၢ, အခါယမူတနံၤန့ၣ် မ့ၢ်လၢကစၢ်ယွၤပျဲမူန့ၣ်လီၤ. မ့ၢ်လၢကစၢ်ယွၤမူန့ၣ်အဃိန့ၣ် ယမူဘၣ်, မ့ၢ်လၢကစၢ်ယွၤပျဲသး ယတသးဝဲဒၣ်ဝဲ, ပှၤတနီၤဟ့ၣ်ယမၤမ့ၢ်န့ၢ်ဘၣ် ယအီၣ်ဘၣ်, ယမ့ၢ်မၤတၢ်မၤမးယန့ၢ်, ယမ့ၢ်တမၤဘၣ်ယတန့ၢ်ဝဲန့ၣ်, တၢ်ဆိကမိၣ်တဖျၢၣ် ယမူဒါလၢ ပကတီလဲလီၤ, ပက change our mindset အန့ၣ်အဃိ, ယဃိန့ၣ်န့ၣ် ယမ့ၢ်ကစၢ်ယွၤ စံးဘျုး, ယမၤဟးရၤယခီဆါ, ယစံးဘျုးကစၢ်ယွၤ, praise the Lord, တီလီၤကသူသံ, hallelujah, မ့ၢ်ဖဲမး, ယအဲၣ်ဒိးထံၣ်ဒီးယသမူသကိး, ယန့ၣ်တၢ်နာ်ကစၢ်ယွၤ, ယလဲၤတၢ်မၤလၢကစၢ်ယွၤ, ယအိၣ်လၢကစၢ်ယွၤ, ယအီၣ်လၢကစၢ်ယွၤ တမ့ၢ်ယၤဘၣ်. ခဲအံၤန့ၣ်သးန့ၣ်ပတီကစၢ်ယွၤတီလဲလီၤလၢလံမး, အန့ၣ်အဃိန့ၣ် ကွၢ်လၢယဖိမါ, လဲၤဘါယွၤလၢသရၣ်ဒံးဘျီသရိာ်, သးစီဆှံကတိၤတၢ်ဒီးဝဲ, တၢ်ကတိၤဒီးတီလၢခဲလၢာ်လီၤ. အန့ၣ်ထီၣ်လံာ်စီဆှံ ထီၣ်ဃုကစၢ်ကလုၢ်ကထါ, လၢယနုာ်ဃံဖိအပူၤတက့ၢ်. အန့ၣ်ကစၢ်ယွၤမၤတၢ်လၢပှဲၤခဲလၢာ်လီၤ. လၢယဟါန့ၣ် ယမါန့ၣ် တၢ်ကတိၤတၢ်တဲအါမးလီၤ. ကစၢ်ကလုၢ်ကထါလၢလံာ်စီဆှံပူၤတၢ်တဲ, တမ့ၢ်တၢ်တဲအါတၢ်ကျိၤဘၣ်န့ၣ်, တၢ်ညံလီၤလၢကစၢ်ကလုၢ်ကထါပူၤ, ယမါန့ၣ် အန့ၣ်အဃိန့ၣ် ခဲအံၤယမါတၢ်တဲအါအိၣ်လီၤ, ယမါစံးန့ၣ်လၢ ကစၢ်ကလုၢ်ကထါ လံာ်စီဆှံတဘ့ၣ်အပူၤလီၤ. တၢ်မူ, တၢ်သါ, တၢ်သံ, တၢ်အဲၣ်ဒိး, တၢ်ပာ်ဒိၣ်ပာ်ထီ, အိၣ်ဝဲလံာ်စီဆှံန့ၣ်. ကိးလံာ်န့ၣ် ဝဲသူဝဲအမံၤဒီးမံၤ, တၢ်န့ၣ်အဃိန့ၣ် ပှၤလၢ သမူသကိး ပမ့ၢ်တဲတၢ်ကတိၤ တၢ်ကတိၤ တၢ်တီတၢ်လိၤန့ၣ် ဘၣ်ဆၣ်န့ၣ် ကွၢ်မဲာ်န့ၣ် ကွၢ်လၢကစၢ်ယွၤမဲာ်, ပမ့ၢ်တဲတၢ်နီတဘျီလံမးန့ၣ် ကဲပှၤကလုာ်ပှၤတူၢ်လိာ်တသ့ဘၣ်. ကန့ၣ်အဃိန့ၣ် လၢနဂီၢ်န့ၣ် နသးဖျၢၣ်တမံၤ, ဟဲထီၣ်မူကီၢ်လံ အတၢ်အဲၣ်တၢ်ကျိၤ, ဒ်သိးကစၢ်ယွၤတဲ လံာ်ကိးပူၤ တၢ်ကတိၤန့ၣ် တဲတၢ်န့ၣ်ဘျီ, အဝဲတဲတခါန့ၣ်န့ၢ်လံ, ဘၣ်ဆၣ်ဘၣ်ကိးတၢ်စိတဲဘျီ, နၤကန့ၣ်